ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါအံၤဒီး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်နီၤ, တၢ်ဂ့ၢ်လၢကဲထီၣ်တ့ၢ်အသး နဟါတသီခံသီ ဟးထီၣ်ဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်အပူၤန့ၣ် တၢ်ဂ့ၢ်ဃုထီၣ်ဝဲဒၣ်လၢ BGF တဖၣ်လဲၤနုာ်လီၤဟူးဂဲၤဝဲဒၣ်လၢ အဝဲဒၣ်သုးက့လွံၢ်တၢ်ပၢဟီၣ်ကဝီၤန့ၣ်နီၤ, လၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ KNU KNLA သုးက့လွံၢ်တပၤစံးဝဲဒၣ်လၢ ဘၣ်ဃးဒီးတၢ်ကစီၣ်လၢဟးထီၣ်ဝဲန့ၣ် တမ့ၢ်တၢ်မ့ၢ်တၢ်တီဘၣ်, မ့ၢ်ဝဲဒၣ်တၢ်ဂ့ၢ်တခါလၢ တၢ်တဲလီၤဖးဝဲဒၣ်သွံၣ်န့ၣ်လီၤ. ခီပညီဒီးတၢ်ဒုးအ့ၣ်လိာ် ဒုးလီၤဖးတၢ်န့ၣ်လီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ဒ်ပသ့ၣ်ညါအသိးလီၤ. ဒီးပှၤအါဂၤသ့ၣ်ညါစ့ၢ်ကီး သုနုာ်လီၤဖးလၢကညီကွဲၤလ့လိၤဖဲန့ၣ်သ့ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ခိၣ်တီန့ၣ်နီၤ, ကွဲးဝဲဒၣ်ဒ်လဲၣ် တဲဒၣ်မ့ၢ်နီၤ, တၢ်ကစီၣ်လၢသုးက့လွံၢ်အပူၤ BGF နုာ်လီၤဟူးဂဲၤဝဲန့ၣ် မ့ၢ်ဒၣ်တၢ်မၤလီၤဖးသွံၣ်အဂ့ၢ် အမဲာ်ညါ KNLA စံးဝဲဒၣ်န့ၣ်လီၤ. ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်နီၤ, တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဖဲလါနိၣ်ဝ့ဘၢၣ် 21 သီ 2024 အနံၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့နၣ်ရံၣ်လွံၢ် ဘျ့းဒဝဲၢ်ကီၢ်ရ့ၣ် ဘျ့းဒဝဲၢ်ကီၢ်ရ့ၣ်ဟီၣ်ကဝီၤပူၤ ဖဲလါနိၣ်ဝ့ဘၢၣ်ထီၣ်သီအဆၢကတီၢ်န့ၣ် သုးခိးကီၢ်ဆၢ BGF သ့ၣ်တဖၣ်နုာ်လီၤဟူးဂဲၤဝဲဒၣ်အဂ့ၢ် လီၢ်ကဝီၤတၢ်ကစီၣ်တနီၤပာ်ဖျါဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ကစီၣ်တဖၣ်န့ၣ်မ့ၢ်ဒ်သိး ထံဖိကီၢ်ဖိကထံၣ်ကမၣ်ဝဲပကညီဖိလၢ ပကဒဲကဒဲကအ့ၣ်လိာ်သးအဂီၢ် မ့ၢ်ဝဲတၢ်မၤလီၤဖးသွံၣ် တၢ်ရဲၣ်တၢ်ကျဲၤအဂ့ၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် Karen National Liberation Army KNLA သုးရ့ၣ် 12 သုးဒ့ 2 ကစၢၣ်ဒိၣ်ဘီသိၣ်သုးဒ့ အသုးဒ့ခိၣ်သုးခိၣ် ဘၣ်အူသ့ၣ် စံးဘၣ်ဝဲဒၣ်ကညီကွဲၤလ့လိၤသန့န့ၣ်လီၤ. တဲဝဲဒၣ်မ့ၢ်နီၤ, အဝဲစံးဝဲလၢ တၢ်ဝဲန့ၣ်တမ့ၢ်ဘၣ်, တၢ်ကစီၣ်ကမၣ်လီၤ. ကဲထီၣ်ဒ်သိးဒီးပှၤဒုးအ့ၣ်လိာ်တၢ်လီၤ. တမ့ၢ်တၢ်ကစီၣ်လၢအမ့ၢ်အတီဘၣ်. တၢ်ကစီၣ်ဝဲအံၤ ပှၤဟဲသံကွၢ်ယၤဖးအါလံ. ပအိၣ်လၢတၢ်မဲာ်ညါလီၤ. မ့မ့ၢ်န့ၣ် ပကဘၣ်သ့ၣ်ညါလီၤ. တၢ်န့ၣ်မ့ၢ်ဝဲတၢ်ကူၣ်တရံးမၤလီၤဖးသွံၣ်ဒုးယၤတခါလီၤ. မ့ၢ်ဝံၤဒ်သိးဒီးထံဖိကီၢ်ဖိကထံၣ်ကမၣ်ပကညီဖိအဂီၢ် မ့ၢ်ဝဲဒုးယၤတမံၤလီၤ. အဃိန့ၣ် ကဘၣ်ပလီၢ်ပသးလၢတၢ်ဂ့ၢ်အံၤန့ၣ်လီၤန့ၣ် အဝဲ တမ့ၢ်တၢ်မ့ၢ်တၢ်တီဘၣ်န့ၣ် အဂ့ၢ်န့ၣ် စံးဝဲဒၣ်ဒ်န့ၣ်န့ၣ်လီၤ. ဒီးစဲးကွဲးကဒီးဝဲဒၣ် လၢန့ၣ်အမဲာ်ညါ ကဘၣ်မ့ၢ်လၢ ဒဝဲၢ် ပြည်သူ့စစ် သ့ၣ်တဖၣ် ခီဖျိ ပြည်သူ့စစ် အဖံဘၣ်ခိၣ်တၢ်ပနီၣ် BGF ဖံဘၣ်ခိၣ်တၢ်ပနီၣ်န့ၣ် လီၤပလိာ်လိာ်အသးအမဲာ်ညါ သုးကီၣ်ကးအသုးကျိၤလၢအဟူးဂဲၤဖဲသုးက့လွံၢ် ဟီၣ်ကဝီၤပူၤတဖၣ်အံၤ သူဝဲဒၣ် ပြည်သူ့စစ် အဂံၢ်ဘါအါအါဂီၢ်ဂီၢ် အဂ့ၢ်သုးခိၣ် ဘၣ်အူသ့ၣ်တဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကီၣ်ခါခဲအံၤန့ၣ် ကီၢ်သီဆူဒဝဲၢ်နီၣ်ဂံၢ် 8 ကီၢ်စၢဖှိၣ်ကျဲမုၢ်အံၤ ဒ်သိးသုးကီၣ်ကး ဒိၣ်စိဝဲကန့ၢ်အဂီၢ် ဖဲ KNLA သုးရ့ၣ် 12 ဟီၣ်ကဝီၤပူၤန့ၣ် ဟဲထီၣ်ဝဲသုးကျိၤသၢဘိ ပှၤကညီနီၣ်ဂံၢ်ကအိၣ်အဂၤ 200 ဃၣ်ဃၣ် လၢကညီဒီကလုာ်ဂၢၤသးကရၢသုးရ့ၣ် 7 ဟီၣ်ကဝီၤနာ်က့န့ၣ် သုးကျိၤသၢဘိ ပှၤကညီနီၣ်ဂံၢ်ကအိၣ်ဝဲဒၣ် 300 ဃၣ်ဃၣ် မီၤစိရိၤသုးတဖၣ်ဟူးဂဲၤဝဲဒၣ်အိၣ်ဝဲအဂ့ၢ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤဝဲအီၤဒ်န့ၣ် အဝဲပမ့ၢ်က့ၤထိၣ်သတြီၤက့ၤအီၤဒ်န့ၣ် အသ့ ဘၣ်မနုၤအဃိလဲၣ်န့ၣ် လၢယတဲတ့ၢ်လၢညါအသိးမး ဒီပုၢ်ဒီဝဲၢ်မးနီၤ, တၢ်လၢမီၤစိရိၤအီၤဒ်န့ၣ် အဝဲသ့ၣ်န့ၣ် ကယဲၢ်မ့ၢ်ပှၤလၢအအိၣ်လၢစုဒုၣ်စုတီၤဖီလာ်န့ၣ် ခီပညီ BGF မ့ၢ်ဂ့ၤ ပြည်သူ့စစ် မ့ၢ်ဂ့ၤန့ၣ် နီၢ်နီၢ် BGF န့ၣ် အဝဲသ့ၣ်ပာ်ပနီၣ်ဝဲလၢ ပြည်သူ့စစ် လီၤ ပှၤတဒူၣ်န့ၣ်. အဃိသတးဒီးလၢတၢ်ဂ့ၢ်ဝဲအံၤအဃိသတးဒီးအဖီခိၣ်န့ၣ် အဝဲသ့ၣ်သူဝဲဒၣ်ဖံဘၣ်ခိၣ်တၢ်ပနီၣ် ဘဲးတစ့းတဖၣ်ဒ်သိးသိးလီၤ. နမ့ၢ်ကွၢ်လၢ အဝဲလၢကရံၣ်နံၤတၢ်လီၢ်လၢအပူၤကွံာ်မ့ၢ်ဂ့ၤ, လၢကချ့ၣ်မ့ၢ်ဂ့ၤ, လၢအဝဲဒၣ် ရှမ်းပြည် မ့ၢ်ဂ့ၤ, အဝဲဘၣ်ဃးလၢ BGF သ့ၣ် ပြည်သူ့စစ် န့ၣ် အဖံဘၣ်ခိၣ်တၢ်ပနီၣ်န့ၣ် မၤန့ၢ်ဝဲဒၣ်ဒ်သိးသိးလီၤ. အဃိသတးဒီးဟီဒုန့ၣ် တၢ်လီၤဆီဒၣ်တခါလၢဝဲပကညီဖိအီၤဒုန့ၣ် တအဲၣ်ဒိးအိၣ်တပူၤဃီဘၣ်. ခီဖျိလၢခံဖုသၢဖုအဘၢၣ်စၢၤဒ်အံၤအဃိန့ၣ်, ဒီးဒ်လဲၣ်ဒ်လဲၣ်ဂ့ၤအီၤဒုန့ၣ် မ့မ့ၢ်လၢမီၤစိရိၤတပၤသူအီၣ်ဝဲသ့ဆၢကတီၢ်ဒုသူအီၣ်ဝဲလီၤ. ဒီးဒ်သိးသူအီၣ်ဝဲအဂံၢ်သုတထီၣ်တဂ့ၤအဂီၢ်န့ၣ် ကူၣ်တရံးက့ၤဝဲဒီးမ့ၢ်စ့ၢ်ကီးလီၤ. ဒီးပမ့ၢ်က့ၤကွၢ်တဒါတကပၤအီၤဒုမ့ၢ်နီၤ, အဃိသတးဒီး BGF ဖံဘၣ်ခိၣ်တၢ်ပနီၣ်ဒီး ပြည်သူ့စစ် န့ၣ် တၢ်ဒ်သိးသိးလီၤ. အဃိသတးန့ၣ် နခွဲးဘၣ်တကီ လၢတၢ်ဂ့ၢ်ဝဲအံၤအီၤဒုန့ၣ် မ့မ့ၢ်လၢ BGF လၢ အဝဲဟူးဂဲၤလၢမ့ၢ်သုးပၢၤကီၢ်ဆၢလၢကညီတဒူၣ်န့ၣ်အီၤဒုန့ၣ် လဲၤသးတမံၤ ဒီးနမ့ၢ်က့ၤကွၢ်ကဒါလၢတီသူ BGF နာ်က့ အဖံဘၣ်ခိၣ်တၢ်ပနီၣ်လၢပလီၢ်ပၢ်န့ၣ်မး ဒ်သိးသိးစ့ၢ်ကီးလီၤ. အဝဲ PNO ပၢ်န့ၣ်မ့ၢ်နီၤ. အဃိသတးဒီးန့ၣ် တၢ်ဂ့ၢ်ဝဲန့ၣ် မ့ၢ်တၢ်ကီတခါဖးဒိၣ်ညါမ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ တၢ်လၢနဆၢတဲာ်အီၤသ့တခါန့ၣ် အိၣ်ဒၣ်လၢ မ့ၢ်ကျဲၣ်ကျီသးဒီးသုးမီၤစိရိၤအိၣ်ဒၣ်နဘၣ်ခးလီၤ. အဝဲန့ၣ် အဝဲစ့လီၤမ့ၢ်နီၤ. အတၢ်တခါအံၤအဖီခိၣ်မ့ၢ်နီၤ. အဃိန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢပကညီဖိအီၤဒုန့ၣ် ဒ်သိးလၢအဝဲတၢ်ထံၣ်ကမၣ်ဒုကမ့ၢ်စ့ၢ်ကီး လၢတၢ်ဂ့ၢ်တၢ်ကျိၤဝဲအဖီခိၣ်န့ၣ် တၢ်ထံၣ်ကမၣ်ကအိၣ်ထီၣ်မ့ၢ်ဂ့ၤ, တၢ်အ့ၣ်လိာ်ဆိးက့ကအိၣ်ထီၣ်မ့ၢ်ဂ့ၤအဖီခိၣ်အီၤဒုန့ၣ် တၢ်တခါဒု ပမ့ၢ်က့ၤကွၢ်ဃဲးဃဲးအီၤဒုန့ၣ် တလိၣ်လၢ မ့ၢ်တဲလၢသုးမီၤစိရိၤအလိၣ်န့ၣ် ပကညီဖိန့ၣ် အလိၣ်ဖးဒိၣ်ညါမ့ၢ်နီၤ. ပကညီအိၣ် ပကရၢအိၣ် မ့ၢ်ဧါ ပကရၢမိၢ်ပှၢ်အိၣ် ပအိၣ်တပူၤဃီတသ့ဘၣ်အဃိဒီး ဖးအိၣ်လၢတထံၣ်လၢတထံၣ်အဃိဒီး ကဲထီၣ်ဝဲတၢ်ဂ့ၢ်ဝဲန့ၣ်အဖီခိၣ်ဒ်န့ၣ်မ့ၢ်နီၤ. ပအဲၣ်ဒိးတဲလၢခီပညီ တမ့ၢ်လၢပသူၣ်ဆါသးဆါနီၤ ပဒိးသန့ၤအသးန့ၣ် ခီဖျိလၢပဘၣ်ကတိၤအဃိန့ၣ် အဃိတတးအဃိန့ၣ် အဝဲကဲထီၣ်သးဒ်အံၤသ့မ့ၢ်နီၤ. အဃိန့ၣ် အဝဲ မ့မ့ၢ်လၢ သုးမီၤစိရိၤတကပၤအီၤဒ်န့ၣ် ရဲၣ်ကျဲၤပာ်ဝံၤလံမ့ၢ် တၢ်သ့ၣ်တဖၣ်ကလဲၤသးဒ်လဲၣ် ကမၤသးဒ်လဲၣ်မ့ၢ်နီၤ. အဃိတၢ်န့ၣ် okay ဒီးအဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပသ့ၣ်ညါလၢ KNU KNLA သုးက့လွံၢ် သုးရ့ၣ် 12 တပၤကတိၤရှဲက့ၤဝဲဒီး ပမ့ၢ်က့ၤကွၢ်ကဒါက့ၤလၢ BGF အဝဲဟီၣ်ကဝီၤ KDF ခိၣ်သုးခိၣ်တ့ဝ့တပၤတဲကဒါဝဲအီၤဒ်န့ၣ် အဝဲန့ၣ်မ့မ့ၢ်လၢ BGF လၢကညီဖိတပၤဒ်တလဲၤဟူးဂဲၤလၢန့ၣ်ဘၣ်ဒီး ဘၣ်ကျီသ့ၣ်သ့ၣ်ကမ့ၢ်သ့မ့ၢ်နီၤ. မ့မ့ၢ်လၢသုးက့ယဲၢ်မၤထီၣ်ဟီၣ်ကဝီၤဖဲန့ၣ်ဒုး အလိၣ်လံဘၣ် အဝဲန့ၣ်ဒုးဟူးဂဲၤဝဲအိၣ်တနီၤလီၤတံၢ်တပှၢ်ကတၢၢ်လီၤမ့ၢ်နီၤ. အဝဲန့ၣ်အိၣ်လီၤတံၢ်လီၤဖဲန့ၣ်ဒုး အဝဲန့ၣ်အီၤဒုး အဝဲတၢ်တပၤန့ၣ်ဒုး အဝဲန့ၣ် ပြည်သူ့စစ် တဟူးတဂဲၤအါဘၣ်လၢနပၤန့ၣ်ဒုး ပြည်သူ့စစ် န့ၣ် မ့ၢ်ဟူးဂဲၤ အဝဲဟူးဂဲၤလၢအဝဲဒၣ်ဘူးလၢ အဝဲဒၣ် သထူဝ့ၢ်တပၤမ့ၢ်ဂ့ၤ လီၤလၢဘူးလၢအဝဲဒၣ်ဖးဝ့ၢ်လဲၣ်န့ၣ်လီၤ. ပှၤလဲၤထီၣ်ဖဲကမၤမိၢ်အိၣ်ဒီးတၢ်တခွံၣ်တခီၣ်န့ၣ်ဒုး ဘၣ်တဘၣ်န့ၣ် အဝဲသ့ၣ် ပယီၤနာ်က့ထၢအါထီၣ် ပြည်သူ့စစ် ဖဲန့ၣ်က့ လၢ ပြည်သူ့စစ် အဃိဒီး ပကညီဖိလၢအိၣ်တသ့ဘၣ်ကတိၤတဖၣ်ဒီး အဝဲန့ၣ်ဒုး ပှၤကျဲကလီသုတသ့ဘၣ်နီၤ. Okay ဒ်လဲၣ်ဒ်လဲၣ် ယတၢ်အိၣ်သးအဖီခိၣ်ဝဲဒုး ဆိကမိၣ်ဒီပုၢ်ဒီဝဲၢ်အါဂၤကနၢ်ပၢၢ်ဆၢန့ၣ်လီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါ ဘၣ်ထွဲဘၣ်ဃးဝဲတၢ်ဂ့ၢ်တခါလၢ အဘၣ်တၢ်ကွဲးလီၤဝဲဒၣ်န့ၢ်ဝဲဒၣ်တသီတကအိၣ်လံမ့ၢ်နီၤ, လၢဃိၣ်သၢဖျၢၣ်အဝ့ၢ်ပူၤ လၢတၢ်မၤသံဝဲဟံၣ်ဖိဃီဖိတဒူၣ်မ့ၢ်နီၤ. ဟံၣ်ဖိဃီဖိတဒူၣ်န့ၣ် ဘၣ်တၢ်မၤသံအီၤဖဲဃိၣ်သၢဖျၢၣ်အဝ့ၢ်နီၤ. တၢ်ဂ့ၢ်တၢ်ကျိၤတခါအီၤဒ်န့ၣ်နီၤ အဝဲလၢကညီကွဲၤလၢလိၤသန့စ့ၢ်ကီးလီၤ. ဒီး တၢ်ဂ့ၢ်န့ၣ်ကွဲးဝဲဒၣ်ဒ်အံၤမ့ၢ်နီၤ, ဃိၣ်သၢဖျၢၣ်အဝ့ၢ်နီၤ တၢ်မၤသံဝဲဟံၣ်ဖိဃီဖိသၢဂၤ ကျါပၣ်ဃုာ်ဒီးဖိသၣ် 7 နံၣ်တဂၤနီၤ. အဝဲန့ၣ်တၢ်ဂီၤတၢ်ဖီၣ်ဒီး ပတပာ်ဖျါလၢၤဘၣ်, ဒီးဆိကမိၣ်ဒီပုၢ်ဒီဝဲၢ်အါဂၤဒီး သုနုာ်လီၤကွၢ်လၢကညီကွဲၤလၢလိၤသန့ဖဲ သုကသ့ၣ်ညါလီၤမ့ၢ်နီၤ. တၢ်အိၣ်သးဝဲန့ၣ်အဖီခိၣ်န့ၣ် တၢ်ဂ့ၢ်န့ၣ် အပူၤကွံာ်ဝဲဒၣ်ဖဲလါနိၣ်ဝ့ဘၢၣ်အသီ 20 2024 အနံၤ လၢကညီကွဲၤလၢလိၤသန့စ့ၢ်ကီးပာ်လီၤဝဲ ဒီးဟီၣ်ကဝီၤတၢ်ကစီၣ်ဂၤစ့ၢ်ကီးတဖိးလီၤဝဲဒၣ်လီၤ. အဃိန့ၣ် ပတဖးကျိးထံလၢပယီၤကျိာ်လၢၤဘၣ်, ပကလဲၤဝဲလၢကညီတၢ်ကစီၣ်လိၤလိၤဒ်အံၤလီၤမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် ဝီၢ်ရ့ကီၢ်ဆၣ် ဃိၣ်သၢဖျၢၣ်အဝ့ၢ်န့ၣ်အပူၤ ဖဲတနံၤအံၤမုၢ်ထူၣ်ထီၣ်အဆၢကတီၢ်န့ၣ် တၢ်ကဲထီၣ်သးလၢတၢ်မၤသံဝဲပှၤဟံၣ်ဖိဃီဖိသၢဂၤဒီး အကျါန့ၣ်ပၣ်ဃုာ်ဝဲဒၣ်ဒီးဖိသၣ် 7 နံၣ်တဂၤအဂ့ၢ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. တဲဝဲဒၣ် ကမျၢၢ်သၢဂၤလၢဘၣ်တၢ်မၤသံအီၤန့ၣ် အိၣ်ဝဲဖဲဃိၣ်သၢဖျၢၣ်အဝ့ၢ် ကဝီၤဒ့ခံဒီး တၢ်ကဲထီၣ်သးအဂ့ၢ်အကျိၤဒီး ဘၣ်တၢ်မၤသံအီၤလၢမတၤတဂၤလဲၣ်န့ၣ် တၢ်လူၤဃုသ့ၣ်ညါဝဲအဖၢမုၢ်အဂ့ၢ် ဒ် democracy တၢ်ဘၣ်ဘျုးကညီသုးမုၢ်ဒိၣ် လၢအမ့ၢ်ဝဲ DKBA တီနီၢ်မုၢ်နုာ် ဒုးယၤဟီၣ်ကဝီၤနီၣ်ဂံၢ်ခံ ဒုးယၤခိၣ်သုးခိၣ်ဒိၣ်စိ စီၤအ့ဝါ စံးဘၣ်ဝဲဒၣ်ကညီကွဲၤလၢလိၤသန့န့ၣ်လီၤ. အဝဲစံးဝဲလၢအဝဲသ့ၣ်န့ၣ် အိၣ်လၢဃိၣ်သၢဖျၢၣ်ဝ့ၢ်ကဝီၤဒ့ခံန့ၣ်လီၤ. တၢ်ကဲထီၣ်သးအဂ့ၢ်အကျိၤန့ၣ် တၢ်ဃုသ့ၣ်ညါအီၤအဖၢမုၢ်န့ၣ်လီၤ. မ့ၢ်ဝံၤမးကဒုးသ့ၣ်ညါက့ၤဝဲအဂ့ၢ်န့ၣ် စံးဝဲဒ်န့ၣ်န့ၣ်လီၤ. ဟံၣ်ဖိဃီဖိလၢဘၣ်တၢ်မၤသံအီၤသၢဂၤန့ၣ် မ့ၢ်ဝဲဒၣ် အူယဲၢ်ခဲ သးနံၣ် 62 နံၣ် မၤတၢ်လၢပဒိၣ်လီမ့ၣ်အူကရူၢ်အိၣ်ဘှံး အူယဲၢ်ခဲအဖိမုၣ် ဒီးသ့သ့သူ သးနံၣ်အိၣ် 32 နံၣ် အဝဲမ့ၢ်ဝဲဒၣ် non CDM ကၠိသရၣ်မုၣ်ဒီး အဖိခွါ မီၤစဲဝၤနၢ်ထိ ကၠိဖိသ့ၣ်တဖၣ်အဂ့ၢ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. တၢ်ကဲထီၣ်သးအဂ့ၢ်န့ၣ် အကျိၤန့ၣ် မ့ၢ်လၢ တၢ်ဟံးထီၣ်ဖီၣ်ထီၣ်ဂ့ၢ်ဝီမ့ၢ်ဂ့ၤ, တၢ်အိၣ်သးတကပၤမ့ၢ်ဂ့ၤန့ၣ် ကညီကွဲၤလ့လိၤဆဲးကျိးပာ်ဒီးလီၢ်ကဝီၤပှၤဘၣ်မူဘၣ်ဒါတဖၣ်အဖၢမုၢ်စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်ကဒါတၢ်ကဲထီၣ်သးန့ၣ် ကဲထီၣ်သးလၢအဝဲဒၣ်ပကညီဟီၣ်ကဝီၤပူၤ လၢအမ့ၢ်ဃိၣ်သၢဖျၢၣ်အဝ့ၢ်မ့ၢ်နီၤ, ဖယါသိစူၣ်ဖဲန့ၣ် အဝ့ၢ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်က့ၤကွၢ်လၢဟံၣ်ဖိဃီဖိတဒူၣ်ဃီဒုန့ၣ် အဝဲသ့ၣ်အီၤဒုန့ၣ် မ့ၢ်ဝဲဒၣ်ပှၤလၢဟူးဂဲၤဝဲဒၣ်လၢသုးမီၤစိရိၤ အတၢ်ပၢတၢ်ပြးတၢ်ဖံးတၢ်မၤတကပၤ ခီပညီမ့မ့ၢ်လၢ ပိာ်ခွါတဂၤလၢသးနံၣ်အိၣ် 62 နံၣ်တဂၤအံၤန့ၣ် လၢပူၤကွံာ်န့ၣ် အဝဲမၤတၢ်မၤလၢအဝဲဒၣ်ဘၣ်ဃးလၢသုးမီၤစိရိၤစုဒုၣ်စုတီၤဖီလာ်လီမ့ၣ်အူကရူၢ်, ဘၣ်ဆၣ်သနာ်က့ အဝဲအိၣ်ဘှံးက့ၤလံ ဒီးအဖိမုၣ်အီၤဒုန့ၣ် မ့ၢ်ဝဲဒၣ် non CDM အဖှဲး, ခီပညီပှၤလၢတတူၢ်လိာ် CDM ဘၣ် ဒီးအဝဲပှၤလၢဂဲၤဆၢထၢၣ်ဃုာ်ဒီးသုးမီၤစိရိၤ, ဒီးအဝဲသိၣ်လိတၢ်လၢသုးမီၤစိရိၤပဒိၣ်ပှၢ် မီၤစိရိၤပဒိၣ်ပှၢ်အစုဒုၣ်စုတီၤဖီလာ်ဒ်န့ၣ်, မ့မ့ၢ်လၢဖိသၣ်တဂၤဒု မ့ၢ်ဒၣ်ဖိသၣ်လၢ အဝဲဒၣ် အကၠိဖိမ့ၢ်နီၤ, ကဲဝဲကၠိဖိတဂၤအဂ့ၢ်မ့ၢ်နီၤ. တၢ်တခါအီၤဒုန့ၣ် ယဆိကမိၣ်ဒု နၢ်ပၢၢ်အီၤရှဲလီၤနီၤ, အဝဲဒု ဘၣ်တၢ်ဃိထံသ့ၣ်ညါဘၣ်ဖဲန့ၣ်လီၤမ့ၢ်နီၤ. အခီပညီကအိၣ်ဝဲခံထံၣ်လီၤ. တထံၣ်န့ၣ်ကမ့ၢ်ဝဲလၢ အဝဲသ့ၣ် ကဒဲကဒဲဖီခိၣ်တၢ်နာ်န့ၢ်လီၤသးတအိၣ်ဘၣ် လၢသုးမီၤစိရိၤတၢ်ဘံၣ်တၢ်ဘၢအဂီၢ်ဒီးမၤသံဝဲကအိၣ်လီၤ. လၢမီၤစိရိၤအပှၤ မ့တမ့ၢ်ဒီးခီဒ်န့ၣ် ပှၤလၢတသူ ပှၤလၢတသးမံဝဲမီၤစိရိၤအခံအပှၤဘၣ်သ့ၣ်တဖၣ်ဒီး အဝဲကွၢ်ဝဲဒၣ် ခီပညီတၢ်လၢ non CDM ဒီး CDM ဖှဲးန့ၣ် တစဲးလီၤသးဘၣ်စ့ၢ်ကီးမးဒ်န့ၣ်မးနီၤ. အဃိဒီးမၤသံလိာ်သးကအိၣ်ဒ်န့ၣ်လီၤ. တၢ်ဂ့ၢ်အဂၤဒီး မ့ၢ်အိၣ်ဒီးကအိၣ်ဝဲလၢတၢ်တမျၢ်ဝဲဒ်န့ၣ်လီၤမးနီၤ. အဝဲန့ၣ်ပတယာ်ဒ်လီၤ. သနာ်က့လၢတၢ်ဂ့ၢ်ဝဲအဖီခိၣ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါလၢအမ့ၢ်ဝဲဒၣ် DKBA သုးခိၣ်အ့ဝါတကပၤဒ်န့ၣ် အဝဲကဃိထံ လီၤတံၢ်မ့ၢ်ဝံၤဒီး ကစဲးပာ်ဖျါထီၣ်ကဒီးဝဲဒၣ်န့ၣ်လီၤ. အဃိသတးဒီးတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီးပဟံးဒၣ်ထဲတၢ်ခံခါလီၤ ဒီပုၢ်ဒီဝဲၢ်နီၤ. အဃိသတးတၢ်ဂ့ၢ်တၢ်ကျိၤခဲလၢာ်ဒုးကရှဲဝဲလီၤ တၢ်အိၣ်သးသ့ၣ်တဖၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ်နီၤ ဒီပုၢ်ဒီဝဲၢ်တၢ်ခဲလၢာ်ခဲဆ့ဒီးတၢ်ကစီၣ်သ့ၣ်တဖၣ် မ့ၢ်လဲၤအသးလၢခံဒီးမ့ၢ်ဟဲထီၣ်ကဒီးဒီးမ့ၢ်စဲး update အသးဒီးပကစဲးပာ်ဖျါထီၣ်က့ၤဒီပုၢ်ဒီဝဲၢ်လၢခံန့ၣ်လီၤ. ဒီပုၢ်ဒီဝဲၢ်ဂီၤလီၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်.